တၢ်မ့ၢ်လၢဖးလၢ်အီၤတဂၤအံၤ နဲၣ်ပၠးလၢဖးလၢ်လၢန့ၣ် ဖးလၢ်အီၤတဂၤအံၤ အိၣ် ပှၤကၢ်သံလီၤသးဝံၤတပှၢ်လံ ကၠီၤလ့ ဝဲကၢ်တဘျီသံလီၤ ဝဲကၢ်တဘျီတသံဘၣ်. မ့ၢ်ဟဲလၢနအိၣ်ဒီးတူၢ်လိာ်လၢပှဲၤနီၤ. တူၢ်လိာ်. အလၢဘၣ်ဆၣ်သနာ်က့ အတၢ်အတူၢ်လိာ်တၢ်သ့ကမးလီၤ. တၢ်ဘၣ်သးထံဆါနီၤ. တဲဂ့ၤယၤလၢတၢ်တဘျီညါအံၤ. တဘၣ်လီၤ တဘၣ်လီၤ. တယါနဖိခွါဟဲလီၤလၢဘၣ် ပှၤမ့ၢ်လံလဲၣ်. ပှၤယတိလိာ်သးလၢ ယခွါမုၣ်, ယခွါမုၣ်နတဲနကိးလၢမံၤလဲၣ်. မုၢ်ဂၤတဲဂ့ၤ. မုၢ်ဂၤတဲဂ့ၤ မုၢ်ဂၤဖျဲးစ့. မုၢ်ဂၤဖျဲးစ့. အပၢ်န့ၣ်ယမံၤတဖျၢၣ်လဲၣ်. ပၢ်တဖျၢၣ်န့ၣ် တၢ်ဘူၣ်ဂ့ၤဒံး လၢမ့ၢ်ပၢ်နီတဖျၢၣ်ဘၣ်န့ၣ်. ပှၤဟဲအီၣ်မ့ၤလၢ ဖးပျံၤမါအိၣ်ဒီးလၢပှဲၤလီၤ. လၢပှဲၤလီၤနီၤ. သ့ၣ်ညါလၢပှဲၤတလၢပှဲၤတ ယမၢဖီက့ၤယၤခွံစမံၤခွံဒီး အဝဲဖီက့ၤယၤလၢတဒီ. မ့ၢ်ဘျီဒ်ပာ်ကဖီတၢ်ခါအံၤဒီး ဘီၣ်ဝဲကျ့. မ့ၢ်ဘျီလူ သးတူၢ်ဝဲတၢ်ခါနီၤ ကီၢ်သးတူၢ် မူကတိၢ် အီၣ်မ့ၤဒီးတမုၣ်ဒီးတခွါဒီး ဆွေမျိုးခဲလၢာ်နီၤ. ဆိပျၢ်နီၤ. တၢ်မ့ၢ်လၢဖးလၢ်အီၤတဂၤအံၤ နဲၣ်ပၠးလၢဖးလၢ်လၢန့ၣ် ဖးလၢ်အီၤတဂၤအံၤ အိၣ် ပှၤကၢ်သံလီၤသးဝံၤတပှၢ်လံ ကၠီၤလ့ ဝဲကၢ်တဘျီသံလီၤ ဝဲကၢ်တဘျီတသံဘၣ်. တမ့ၢ်စီၤလံ. ဆိပျၢ်နီၤ. တမ့ၢ်စီၤလံလီၤ ပကၢ်သံထီၣ်ထီၣ်ဧါ မ့ၢ်ဧါ. ဂုၢ်မးဝဲလၢဟဲဘၣ်သကိးဃီဒီး မ့ၢ်ဟဲလၢနအိၣ်ဒီးတူၢ်လိာ်လၢပှဲၤနီၤ. တူၢ်လိာ်. အလၢဘၣ်ဆၣ်သနာ်က့ အတၢ်အတူၢ်လိာ်တၢ်သ့ကမးလီၤ. တၢ်ဘၣ်သးထံဆါနီၤ. နတဲဂ့ၤယၤလၢတၢ်တဘျီညါအံၤ. တဘၣ်လီၤ တဘၣ်လီၤ. ဝ့ဘၣ်န့ၣ် ယလီၤ. ဘၣ်ဒၣ်သ့ၣ်, အဝဲတဲဒၣ်ခါ ဘၣ်ဒၣ်သ့ၣ် အိၣ်တထီၣ်လၢၤဘၣ်ဂၤ, အပၢ်န့ၣ် အမ့ၢ် အမ့ၢ်, နတိလၢ မုၢ်ဂၤဖျဲးက့ၤလီၤ နမၤယလီၤ, သီၣ်ဝံၤဘၣ်လၢၤဘၣ်လီၤ, သီၣ်ဝံၤဘၣ်လၢၤဘၣ်လီၤ. အီကးကး, အီကးကးလီၤ, မ့ၢ်လဲၤအီၣ်လံ မ့ၢ်ကလဲၤအီၣ်ဘၣ်မံၤဘျီဘျီဧါ, အီၣ်ဘၣ်ဝဲသ့ၣ် ဘၣ်လဲၤဘၣ်အီၣ်ဘၣ်အီၣ်ဘၣ်, အီၣ်ဘၣ်ကးဖီဘၣ်ကးဖီ, အီကးကးမံသွးန့ၣ်, အီကးမံသွးက့ၤခဲအဂီၢ်ဝံၤလီၤ, ဒိၣ်ခါသဲးဝံၤစက့ဒိၣ်ဘၣ်နာ်က့လၢကွဲးလီၤ, လၢကွဲး ဘၣ်ဟီမ့ၢ်ယဝံၤနီၤ, တဘျီတခီမး, ဟဲအီၣ်ဘၣ်သကိးကိးဂၤဒဲးလီၤ, လၢဟံၣ်ပူၤဒီးန့ၣ် တကိးမ့ၢ်, ဟဲအီၣ်ပူၤဘၣ်န့ၣ်ဒီး, ဟဲအီၣ်ဘၣ်မၤဒုးပ့ၢ်ယံၤဘၣ်နီၤ, အီၣ်မၤပ့ၤဝဲသၢ, ပယၤ ဘၣ်မၤဘျီဘျီလီၤ, တၢ်တဝီဒ်နဟဲလၢယအိၣ်မး, နီၢ်တဝီမ့ၢ်လၢယအိၣ်မး, အမ့ၢ်လၢယအိၣ်န့ၣ် လိၣ်ဘၣ်ယကဒိးအီၣ် ယၤခါညါတနီၣ်တၢၤန့ၣ် အီၣ်ဝံၤလီၤတမူဒၣ်တလံၤကွံာ်ဝံၤလီၤ, ဝဲန့ၣ်ဟ့ၣ်ယၤ ဘၣ်လိာ်ကၢသံလီၤဘၣ်နီၤ, ဘၣ်လိာ်ကၢသံလီၤဘၣ် ယၤခါညါ, မ့ၢ်ဘၣ် ယအဲၣ်ဒိးတဲနၤ နထံၣ် ဖဲတဲဆါယၤဘျီ နသးမုာ်ဝဲလဲၣ်, သးမုာ်နီၢ်တဲဝဲလဲၣ်, ယမ့ၢ်ထံၣ်န့ၣ်ကကူးဝဲဃီ, တဲဆါဒၣ်န့ၣ်တံၢ်, အဃိန့ၣ် လဲၤလၢနဲၣ်စ့နကိးပသူဖးဒိၣ်ဖးဒိၣ် တၢ်ယကွၢ်န့ၣ် ယဆွေမျိုးယသ့ၣ်ညါလီၤမး, တၢ်ယကွၢ်န့ၣ် တၢ်အနီၢ်လီၤ ယမုၢ်ဂၤအဃိန့ၣ်, အဝဲလဲၤတ့ဖးန့ၢ်သးဒ်န့ၣ် မ့ၢ်အိၣ်မ့ၢ်ဘူးဒုး ဝဲဖးန့ၢ်လီၤဝဲန့ၣ်, ပှၤမၤအဆွေမျိုးဝဲတစဲးဘၣ်လီၤ, စဲးနီၢ်စဲးဘၣ် ပှၤဝ့ၢ်ကိးမီၤနၤ, တၢ်ဝဲတဲပျးလၢ အမါ အဆွေမျိုးယ့ၤ, အဝဲတဲဖးန့ၢ်ယၤန့ၣ် အအိၣ်တဘူးယၤ အိၣ်မ့ၢ်ဘူးဒုး ထံၣ်ဘၣ်ဒၣ်ဃီ, မ့ၢ်အိၣ်ဘူးဒုးဘၣ်ဒီးအံၤလီၤသးတဲနၤ, ယထိမုၢ်မုၢ်ဘၣ်, ကၠိလီၤသးလၢဟံၣ်ဘၣ်လဲၤလၢဖးဃာ်ဃ့ယၤန့ၣ် ပှၤဝဲကၢ်လီၤဝဲသးဝဲ, ယဟဲတုၤဘျီကျီယၤ ဘီၣ်န့ၣ်လဲၤအီၣ်ဝံၣ်မး, ဘီၣ်ဟဲဝဲကိးဘီၣ်မုၢ်လၢ, ဘီၣ်ဝဲကျ့, အဖိဘျဲၣ်ဒီး တၢ်မ့ၢ်တၢ်မ့ၢ်နီၤ, ဘီၣ်ဝဲကျ့ဧါ, မ့ၢ်တၢ်ချၢလီၤ, အကတၢ်လီၤ လၢအဖိတလီၤဘၣ်, ဘၣ်နီတမံၤဘၣ်, ယထံၣ်လၢညါခါအု အနီၢ်လံလီၤဂာ်လံယၤ, လၢကစၢ်ဝဲဒုးတၢ်လဲၣ်နီၤ ယကွၢ်တလီၤဘၣ်, ဝဲကဆိလီၤယၤလီၤ, ဒီးသုမ့ၢ်ဆိလီၤသးယၤပှၢ် ဘဲကျိးအိၣ်တၢ်လီၢ်တက့န့ၣ်, ဘဲကျိးအိၣ်တၢ်လီၢ်တက့န့ၣ် အဝဲဆိန့ၢ်တကလီၤ, မုၢ်ဂၤဖျဲးစ့, အိၣ်တၢ်လီၢ်တက့န့ၣ်, ဖဲဟဲဖဲကၠိတခိၣ်တကွၢ်န့ၣ် number one လီၤ, ဖျဲးတပၤန့ၣ်, နကိးဝဲညါန့ၣ် နအိၣ်ယိၣ်တဘူၣ်ဘၣ်န့ၣ် တယိၣ်မ့ၢ်ဘူးဒီး, နထံၣ်ဘၣ်က့ၤခါဒီးဟီဝဲန့ၣ်, နဘၣ်ကၢ်လီၤနခီၣ်ချ့ချ့လီၤ, ဘၣ်ကၢ်လၢသံလီၤနီၤ, ကၢ်လီၤခီသံ, ကၢ်သံတက့ၢ် ဒိၣ်ခါသဲးဝံၤစက့ဒိၣ်ယၤမၤဘူၣ်လီၤတန့ၢ်ဘၣ်, တၢ်န့ၣ်ဒီး လဲၤဖဲသိပှ့ၤမနုၤပှ့ၤနီၤ, လဲၤဖဲသိဒီး ဘၣ်လဲၤဃ့ဒီးစကဲမူဘၣ်ကဒီး, ဝဲဖျါစကဲမူလံ ပှၤထွဲသးဝဲယၤနၤကဲနၤ, ဝဲဘျီညါဒီး, ဆိကမိၣ်သးလၢလၢညါယခိးနၤလၢ, နတသီဆ့ကၤနဆ့ကၤတအိၣ်ဘၣ်တမ့ၢ်နီၤ, ပှၤယဟဲလီၤတုၤလၢနအိၣ်ဒီးနဆ့ကၤအိၣ်နၤ, နမၢလီၤ, နမၢလီၤဆ့ကၤ အပှ့ၤဒိၣ်လဲၣ်လဲၣ်ဒီး နာ်က့နသီဘၣ်နီၤ, ကဘၣ်, မၢလီၤဆ့ကၤအပှ့ၤဒိၣ်, မ့ၢ်ဘၣ်, အမၢလီၤ မုၢ်ဒီးလဲၣ်, မၢလီၤလီၤပာ်လၢတၢ်ဘိၣ်ပူၤယါလီၤ, ပာ်စုဆံ, မ့ၢ်တဲတၢ်ခဲလၢာ်န့ၣ်, အရ့တဒိၣ်ယံၤဘၣ်နီၤ, အိၣ်ဘဲကျိးဒီးရ့ဒိၣ်ဘၣ်နီၤ, ရ့ဒိၣ်ဘၣ် တၢ်ခိၣ်ဝံၤဝဲတၢ်ထူရံၣ်မးတၢ်ခိၣ်, ဘဲကျိးတၢ်အိၣ်သးဒံးပှၤမ့ၢ်အိၣ်ဒီးအါတက့ၢ်ပှၤသ့ၣ်ညါလီၤ, အဝဲနကွၢ်လၢယၤနီၤ, ကွၢ်လၢယၤအံၤမး, ကွၢ်ကဲလီၤဂာ်ယၤလၢလံဒီး နကွၢ်, ပှ့ၤဆ့ကၤန့ၢ်ဘၣ်, တဘၣ်ဃးပှ့ၤဆ့ကၤန့ၢ်ဘၣ်မ့ၢ်ဘၣ်နီၤ, ဆ့ကၤအိၣ်, ဆ့ကၤမ့ၢ်ပျးဒီတီၤဝဲ, ဒီတဲ, ဒီတဲနီၤ, ဒီတဲလၢကၤမုာ်ဘၣ်, တၢ်န့ၣ်မံၤတဲကွၢ်, မံၤတဲလီၤယၤလဲၣ်, ဆ့ကၤတဲမုာ်နီၢ်နီၢ်လီၤ, ဘၣ်မံၤတဲတီတီလီၤ နပီၢ်န့ၣ်တကွၢ် တဲမံၤတဲမံၤတဲတီတီယၤမးသ့ၣ်ညါ, လဲၤကွံန့ၣ် ဆ့ကၤဟဲနကၤဘူၣ်လၢ, အမ့ၢ်တၢ်တဝဲဒီးကဘၣ်ဖှံထီၣ်ထံဆးဝဲ, ဘၣ်အိၣ်တဆူၣ်ဘၣ်သ့ၣ်အိၣ်ဆူၣ်ထီၣ်ဒၣ်ရဲၣ်လီၤအံၤ, မ့ၢ်ပၢ်ယၤလၢမုၢ်ဂၤတဂၤလၢကိးဝဲဒၣ်မုၢ်ဂၤကိးတဘၣ် ယဲကၠီၤဆူ, မုၢ်ဂၤယဲကၠီၤဆူဒုးဝဲန့ၣ် ကဝံၣ်ဒိၣ်ကဲဒီး, ယဲကၠီၤဆူနမ့ၢ်ထံၣ်လီၤ, အဝဲတၢ်ဂီၤမူတခွဲအံၤန့ၣ် ယသ့ၣ်နီၣ်ဘၣ်နၤဖးဒိၣ်ယဲနီၤ, ဘၣ်သးထံၣ်နီၤ, မုၢ်ဂၤယဲကၠီၤဆူ မုၢ်ဂၤကၠီၤဆူလၢမုၢ်ဂၤ, ဖျဲးစ့, ဖျဲးစ့, မ့ၢ်တိၢ်လိာ်သးဒ်ပှၤဘၣ်ဂီၤအံၤလဲၣ်ခံဂၤ, မ့ၢ်ဒ့ၣ်ဘၣ်တဂၤတဘ့ၣ်ဝဲန့ၣ်, န့ၣ်ဒ့ၣ်ဘၣ်နီၤ, ဒ့ၣ်နီတဘျီဘၣ်, မ့ၢ်ဝဲလဲၣ်, ဝၤလၢထံဘီဒီးနဘၣ်ဒ့ၣ်ဝဲယဲၢ်, ဒ့ၣ်ထံဘီကမတၤ, လၢအဘၣ်လၢညါယဝၤ, လၢညါအဝဲဒၣ်လၢတီၢ်ထၣ်န့ၣ်ဘျီမ့ၢ်, နဖံ, အဝဲမၤထံဘီကိးဘၣ်ဘျီ, ယဖုအီၤအကဲထံဘီခိၣ်, အဝဲသ့ၣ်မၤထံဘီကိးလီၤမး, ယမ့ၢ်, ယဲယၤလၢတၢ်ကလီကလီပူၤလံာ်စီဆှံပူၤ, ယမ့ၢ်သံကွၢ်ဒီးဖျိးလၢ နသံကွၢ်လၢကဲသ့ၣ် ဖဲန့ၣ်ယကၢ်နီၣ်မး, တဲဃိဝံၤဃိဝဲဖျါထီၣ်ညါထံၣ်, ဖျါ ယတစံးအါဘၣ်ဒံးဘၣ်, နမ့ၢ်စံးအါဒီးလဲၣ်, စံးန့ၣ်ဘၣ်, စံးန့ၣ်လံ, န့ၣ်ဘၣ်, ပတီၢ်ပတီၢ်လီၤထံဘီ, မ့ၢ်ဒီးလၢညါတၢ်ယန့ၢ်ဘၣ်ဒီး ဝဲဒၣ်ဒုးခါယဘၣ်ယလီၤတီၢ်အိၣ်ဆၣ်န့ၣ် ဝဲမၤထံဘီတမံၤလဲၣ်, ထံဘီခိၣ်, သဝီခံဖျၢၣ်န့ၣ် အကဲထံဘီခိၣ်လီၤမး အမ့ၢ်ဖးလၢဟံၣ် ယမ့ၢ်ဟဲဖီက့ၤအခွံၣ်သမံၤခွံၣ် အဝဲဖီက့ၤလၢတဒီၣ်န့ၣ်, ယအီၣ်ခဲမနၤ ယက့ၤခးမတၤဂၤဖဲန့ၣ်, ဒီးဖိဒိၣ်ဝၤဒိၣ်ဂၤခးမတၤဒ်စံၣ်ဘၣ်လၢၤဘၣ်, တၢ်ကမံၤလၢ, ပၢ်ပၢ်လံမံၤ, ကဲ, ကၠီထွဲဘျုးသးစဲးဝဲ, ဘၣ်တဲထွဲလၢတၢ်ဘျုးလီၤ လၢတၢ်ဘျုးလၢသုကွၢ်ဘၣ်ယ video အံၤလီၤနီၤ, တၢ်ဘျုးဖးဒိၣ်လီၤ, အဝဲဒီး တၢ်ဘျုးလၢသူၣ်လၢသးတိၢ်သ့လံ အီၤ, ဒီးတမ့ၢ်မီၤဆါငါဒီး, တၢ်ဘျုးလၢသူၣ်လၢသးမၤထီၣ်မီၤဆါငါခံယၤ, တၢ်ဘျုးလၢသးဒီဖျၢၣ်ဧါ ယဲယၤန့ၣ်, တၢ်ဘျုးလၢသးဒီဖျၢၣ်, အဝဲကွဲမုာ်လၢခီပညီမ့ၢ်ဟဲဟးနအိၣ်မး, မ့ၢ်ဟဲဟးယအိၣ်ဒီးဟဲဟးသ့လီၤမးနီၤ, အဝဲန့ၣ်မ့ၢ်လၢခီတဘ့ၣ်ဒ် special ဖးဒိၣ်ဒ်ညါ, special ဖးဒိၣ်, ဟံၣ်ကစၢ်ယၤဘၣ်ဃုာ်အီၣ်က့ၤ, ဝဲအီၣ်ကကါလီၤ, အီၣ်ကကါလီၤဝဲ, ကွဲမုာ်ဘၣ်သုကိးဂၤဒဲးလီၤ, ဟဲဟးန့ၣ်, ယၤဒ်အံၤစ့လီၤမး, ဟဲအီၤတူၢ်လိာ်လီၤနီၤ, တၢ်ကနဲနၤလၢယၤအ့ၣ်လိာ်သးမး တူၢ်လိာ်, တူၢ်လိာ်ယၤမုာ်မုာ်နီၢ်နီၢ်နီၤ, တူၢ်လိာ်မုာ်နီၢ်နီၢ်လီၤ ယသးလၢမ့ၢ်ဟဲတုၤဘိဒီး ဆိကမိၣ်လၢကမၤသးတပှၢ်တၢၢ်ဒီး, အဝဲဆဲးဖိလၢယိၣ်ကျ့သံၣ်ဆိ မ့ၢ်မးဘၣ်ကဲခဲလံဒီး, နကိးတၢ်လၢ, ကိးတၢ်ဂီၢ်ဝဲ, နခိးဂီၢ်ဝဲ, စဲးဖိဃ့ညါလၢဖိနီၣ်ဂံၢ်လဲၤလူၤ, မ့ၢ်ကဘၣ်ကဲပြဲတဲာ် ပှၤဒီးဆွေဒီးမံၤယဲဃူဂ့ၤမးနီၤ, ဖးန့ၣ်နီၤ, မုၢ်ဂၤဖျဲးစ့နီၤ သ့ကွၢ်နီၣ်နီၤ, မုၢ်ဂၤဖျဲးစ့ဝဲ, အိၣ်လၢအိၣ်ပျၢ်နီၤ အိၣ်လၢအိၣ်ပျၢ်ဟဲလီၤတုၤလၢဘဲကျိး, ကီၢ်ခံဘ့ၣ် ကီၢ်ခံဘ့ၣ်မး, အိၣ်လၢဘဲကျိးဟဲလီၤတုၤလၢအိၣ်ပျၢ် ဝဲမ့ၢ်ဝဲလဲၣ်, အပျၢ်ပျၢ်ယၤခိၣ်နီၤ, အိၣ်ပျၢ်, ယအိၣ်ပျၢ်ယၤအိၣ်လၢဘဲကျိးမး, အိၣ်ပျၢ်ဟးဖျိး, လၢညါခါဘၣ်ယတဲဒီး, အဝဲတဲယၤမုၢ်နဖိမုၣ်ဒုးဘၣ်မ့ၢ်ယဂီၢ်လီၤဒီး, ကွံာ်တဲနၤနၢ်ကုခံဆူပဝၣ်ဒီဖိမိၢ်ခံဂၤကြီ, တၢ်အိၣ်မူဝဲတဖၣ် နၢ်ကုဝဲဒုးတၢ်နၤလီၤ, လၢခံဘျီတဲဒၣ်ဒီးယၤ အဝဲပာ်ဖျါအံၤနၢ်ပူၤတဘူၣ်လၢၤဒီး, အဝဲထုးစလိက့ၤတၢ်လီၤနီၤ, အဝဲထုးစလိ ယၤထုးစလိ ထုးစလိ, တၢ် သီၣ်တဘၣ်လၢၤနီၤ, သီၣ်တဘၣ်လၢၤ ကနဲၣ်ခိးအါန့ၣ်, ပှၤခိးတံၢ်န့ၣ် တၢ်ပှဲၤ, ပှၤခိးတံၢ်ယၤယၤ ပှၤယဘၣ်အိၣ်ဘှ့ၣ်အံၤနီၤ လၢနပှဲၤစ့န့ၣ် မ့ၢ်ဘှ့ၣ်လၢကၠီ, ဘှ့ၣ်လၢလံ, ပှဲၤစ့ဘၣ်န့ၣ်, ပှဲၤစ့အိၣ်ယၤ, အံၤပှဲၤစ့, မ့ၢ်တိၢ်လၢနၤဒ်ကဲဖိ, လၢအိၣ်ပျၢ် လၢအိၣ်ပျၢ်ဝဲလဲၣ် ဖိသၣ်ဘဲကျိးလီၤသၢ ဝဲပှၤဘဲကျိးဒီး, ပှၤဘဲကျိးဝဲအံၤဒ်ချုး မုၢ်ဂၤခံနၤဂၤဝဲလဲၣ်, မုၢ်ဂၤခံဘၣ် တၢ်နသုအိၣ်အဂၤ, မုၢ်ဂၤတိၢ်လီၤသးနီၤ, တၢ်ဘျုးဖးဒိၣ်ဂၤနီၤ, ဝဲဒီး, တၢ်ဘျုးဖးဒိၣ်လီၤ,